ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ယပှၤကလုာ်ကညီဖိလၢရၤလီၤသးလၢဟီၣ်ခိၣ်ချၢ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ်, ခိၣ်နၢ်သရၣ်သမါလၢအဂဲၤဆၢထၢၣ်ဂဲၤလိာ်တၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ခရံာ်အိၣ်ဖျဲၣ် ဒီးနံၣ်ထီၣ်သီ ကဟဲကၠီၣ်န့ၢ်ပှၤ တၢ်မုာ်တၢ်ခုၣ် တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမၤန့ၢ်အီၤကဲပူၤဒုၣ်ပူၤဒါ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယလဲၤတၢ်မၤဟဲက့ၤ ယဒိးန့ၢ်ဘၣ်တၢ်ကစီၣ်တခါ လၢယကဘၣ်ပာ်ဖျါထီၣ် ဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤခီန့ၣ် ဘၣ်ဃးဒီးတၢ်ကဲထီၣ်သးလၢ သုးက့လွံၢ် ကစၢၢ်ဒိၣ်ကီၢ်ဆၣ်ပဲၤဟီၣ်ကဝီၤ, ဒီးတၢ်ကဲထီၣ်သးအံၤန့ၣ် ခီဖျိလၢကွဲၤကလုာ်ဂီၤ ထုးထီၣ်ရၤလီၤဝဲတမ့ၢ်တတီဘၣ်အဃိန့ၣ် ပှၤလၢအအိၣ်ဖဲလီၢ်ဟီၣ်ကဝီၤဖဲန့ၣ်တဂၤ ဒိလီၤဝဲတသ့ဘၣ်အဃိဒီး ဆှၢထီၣ်န့ၢ်ဝဲဒၣ်လၢပှၤဘၣ်မူဘၣ်ဒါအအိၣ်ဒီး ပှၤဘၣ်မူဘၣ်ဒါဆှၢထီၣ်န့ၢ်က့ၤဝဲဒၣ်လၢ ပှၤလၢအရၤလီၤတၢ်ကစီၣ်ဖိသ့ၣ်တဖၣ်အအိၣ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤန့ၣ် ယအဲၣ်ဒိးတဲအါထီၣ်တစဲးဖိကါအံၤ ကွဲၤကလုာ်အတၢ်ကစီၣ်သန့န့ၣ် ကမျၢၢ်အါဒံအါဂၤ ကမျၢၢ်သ့ၣ်တဖၣ်န့ၣ် ပာ်ပနီၣ်ဝဲဒၣ်လၢ အဝဲ NCA အတၢ်ကစီၣ်သန့, တၢ်လၢ NCA န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဃူဝဲဒၣ် အဒုၣ်အဒါပယီၤသုးမီၤစိရိၤ, မ့မ့ၢ် ပယီၤသုးမီၤစိရိၤ အတၢ်တူၢ်ဘၣ်ခီၣ်ဘၣ်ဒီး အတၢ်ဘၣ်ဒိဆါဃီန့ၣ် ကွဲၤကလုာ်တူၢ်လိာ်တသ့ဘၣ်, ကွဲၤကလုာ်တူၢ်လိာ်တန့ၢ်ဘၣ်. မ့မ့ၢ်ပပှၤကလုာ်ကညီဖိ တူၢ်ဘၣ်ခီၣ်ဘၣ် အတၢ်ဘၣ်ဒိဘၣ်ထံး အတၢ်ဘၣ်တၢ်ဆီၣ်တံၢ်မၤနၢၤဃီန့ၣ်န့ၣ် ကွဲၤကလုာ်တပာ်သ့ၣ်ညါသးဘၣ်, ကွဲၤကလုာ်တပာ်နၢ်ဟူသးဘၣ်. လၢတၢ်န့ၣ်အဃိန့ၣ်န့ၣ် တကတီၢ်ညါအံၤ ခီဖျိလၢကွဲၤကလုာ်ထုးထီၣ်ရၤလီၤဝဲတမ့ၢ်တတီဘၣ်အဃိဒီး ဒ်ပှၤလၢအတူၢ်ဘၣ်တၢ်တဂၤ ထံၣ်ဝဲတမ့ၢ်တတီဘၣ် ဆှၢန့ၢ်ပှၤဘၣ်မူဘၣ်ဒါ, ပှၤဘၣ်မူဘၣ်ဒါဆှၢန့ၢ်ပဝဲဒၣ် ပှၤရၤလီၤတၢ်ကစီၣ်ဖိသ့ၣ်တဖၣ်အဃိဒီး ယနီၢ်ကစၢ်ဒၣ်ယဲ ယကဘၣ်ရၤလီၤ ဒုးသ့ၣ်ညါဘၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ဒီးယကပာ်ထီၣ်စ့ၢ်ကီးဒီးကွဲၤကလုာ်အတၢ်ပာ်ဖျါစ့ၢ်ကီးန့ၣ်လီၤ. ယွၤဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါကိးဂၤဒဲး, တၢ်ဘျုး. သုတခိၣ်ဧၢ, နကွၢ်လၢကွဲၤကလုာ်ကွဲးလၢကၠိလဲအံၤန့ၣ်, သဝီဖိဒုး ဘၣ်တဖီၣ်နီတဂၤဘၣ်, ကရၢခိၣ်အမါဒုး ဘၣ်တဖီၣ်နီတဂၤဘၣ်, အဝဲကွဲးလၢကၠိလဲအံၤန့ၣ်မး. နံၤလၢအဂ့ၤ တကူၣ်တၢ်တခါအံၤခီန့ၣ် မ့ၢ်ဝဲဒၣ်တကိးဖိလၢ အိၣ်လၢ မ့ၢ်ကပာ်ဆှၢန့ၢ်ယၤလၢ ကစၢၢ်ချ့ကပာ်တၢ်ကလံၤန့ၣ်မး အဝဲဆှၢန့ၢ်ယၤ အဝဲတဲလဲၤမၤဒၣ်ဖဲန့ၣ်ဒီး ပှၤကလုာ်တီၢ်တၢ်ဂ့ၢ်တၢ်ကျိၤလၢအဘ့ၣ်အံၤန့ၣ်မး. ယတကိးဖိန့ၣ် တၢ်ဆံမုၢ်သၢဖိမး တၢ်ဆံမုၢ်သၢဖိလၢကစၢၢ်ချ့ကပာ်န့ၣ် တကိးဧၢ, အဝဲနမ့ၢ်တီၢ်ဒီး နမ့ၢ်ဆှၢဒီးတၢ်ကလုၢ်, နမ့ၢ်မၤလီၤဒီးတၢ်ကလုၢ်ခါန့ၣ် လဲၤန့ၢ် လဲၤန့ၢ်ယၤဒီး အကလုၢ်ဒ်ဒီးနမၤမၤထါန့ၣ်ဝဲ. အဝဲဒၣ် ယတကိးဖိလၢဆှၢလီၤန့ၢ်ယၤတၢ်ကလုၢ် ဆှၢန့ၢ်က့ၤယၤ ထွဲန့ၢ်ယၤဒီးကလုၢ်အန့ၣ်ခီန့ၣ် အဝဲဒၣ်န့ၣ် လဲၤစံးဖဲတၢ်ကဲတၢ်ခါန့ၣ် အဝဲဒၣ်အိၣ်ဒီးဖဲန့ၣ်ဒီး ဖဲဒၣ်တၢ်လီၢ်ဝဲန့ၣ်.